ပလၢဂ့ၤ န့ၣ်လၢဂ့ၤ ဟါလၢဂ့ၤ သးခုစံးဘျုးကစၢ်ယွၤဒိၣ်မး လၢဒိးန့ၢ်ဘၣ်တၢ်ခွဲးတၢ်ယာ် လၢကဘၣ်ဟ့ၣ်ဂံၢ်ဘါလိာ်သးလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်လၢ ယပာ်လီၤလၢတနံၤညါအံၤနီၤ ဆၢကတီၢ်နၣ်ရံၣ်ခဲအံၤ မ့ၢ်ဝဲဒၣ် ပာ်နသးခူတလ့ဖဲတၢ်မၤကွၢ်နၤအခါတက့ၢ်နီၤ. ပာ်နသးခူတလ့ဖဲတၢ်မၤကွၢ်နၤအခါတက့ၢ်နီၤ. အဆိန့ၣ် ပကဃ့ဘါထုကဖၣ်မ့ၢ်နီၤ. ပၢ်သးဘိယွၤ ပသးခုစံးဘျုးဘၣ်နၤဒိၣ်မး နအဲၣ်ပှၤ နဆိၣ်ဂ့ၤပှၤ နပၢဆှၢခရံာ်ပှၤ ဃုနံၤဃုသီတီၢ်ပူၤ နဆှၢခီဖျိပှၤ ဒီးဆၢကတီၢ်နၣ်ရံၣ်ခဲစ့ၢ်ကီး ပၢ်သးဘိယွၤဧၢ ဃ့နၤနကဟဲလီၤအိၣ်ဒီးယၤ လၢကစံးကတိၤနကလုၢ်ကထါသ့ၣ်တဖၣ် နကလုၢ်ကထါသ့ၣ်တဖၣ်အံၤ မ်ကမ့ၢ်တၢ်ဟဲခီဖျိနၤ မ်သုတမ့ၢ်ဟဲလၢနီၢ်ကစၢ်ဒၣ်ဝဲတဂ့ၤ မ်နကလုၢ်ကထါကိးဖျၢၣ်ဒဲး မ်ကမ့ၢ်တၢ်ဟဲခီဖျိနၤန့ၣ်က့ၤ လၢခရံာ်အဖိနၤလီၤ. အၤမ့ၣ်. ဒီးလံာ်စီဆှံလၢယပာ်လီၤတဟါညါအံၤနီၤ အိၣ်ဝဲဒၣ်ဖဲ ယိၤဟၣ်ဆၢဒိၣ် 16 ဆၢဖိ 25 တုၤလၢ 33, ယိၤဟၣ်ဆၢဒိၣ် 16 အဆၢဖိ 25 တုၤလၢ 33, ဘၣ်ဆၣ်သနာ်က့ ယဖးဖျါထဲတဆၢမ့ၢ်နီၤ. ယိၤဟၣ်ဆၢဒိၣ် 16 ဆၢဖိ 33 စံးဘၣ်ပှၤလၢ စံးဘၣ်သုလၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤသုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီး ပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံနီၤ. ဖးကဒီးတဘျီနီၤ. ယစံးဘၣ်သုလၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤသုကဘၣ်တၢ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. နီၢ်တချုးလၢပလဲၤလၢတၢ်ဟ့ၣ်ဂံၢ် ပကလဲၤနုာ်လီၤဆူ ကစၢ်ယွၤကလုၢ်ကထါဒံးဘၣ်နီၤ, အဲၣ်ဒိးတဲဝဲဒၣ်တၢ်ဒိဖိတခါမ့ၢ်နီၤ, တၢ်ဒိဖိတခါနီၤ, ပှၤဟံၣ်ဖိဃီဖိဝဲဒၣ်တဒူၣ်နီၤ, ဘၣ်တနံၤတခီန့ၣ်နီၤ, အကဲဝဲဒၣ် အနၢ်ဟူဝဲဒၣ် ပှၤប្រកាសဝဲဒၣ် ဘၣ်ဃးဒီးတၢ်တ့ထီၣ်ဝဲဒၣ် ကးတံာ်တာ်ဝဲဒၣ် နမ့ၢ်ထံကိၢ်ထံခုၣ်သ့ၣ်တဖၣ်မ့ၢ်နီၤ, တၢ်ထီထီၣ်ဝဲဒၣ်ထံကိၢ်ထံခုၣ်လၢဟံၣ်ပူၤ, ပမ့ၢ်ကွၢ်လၢအဆၢကတီၢ်ဖဲန့ၣ်န့ၣ် အကဲဝဲဒၣ်အမံၤဟူသၣ်ဖျါဒိၣ်မးနီၤ, ခီဖျိလၢတၢ်သ့ၣ်တဖၣ်အံၤနီၤ, လၢတၢ်ထီထီၣ်ဝဲဒၣ်ထံကိၢ်ထံခုၣ်လၢဟံၣ်ပူၤသ့ၣ်တဖၣ်န့ၣ်, ဒီးဖဲန့ၣ်ဒီး ပှၤဟံၣ်ဖိဃီဖိဝဲဒၣ်တဒူၣ်နီၤ, တုၤမ့ၢ်လၢအနၢ်ဟူဝဲဒၣ်ဒီးအမါန့ၣ်, ဒီး အသူၣ်လီၤသးကွံာ်ဝဲဒၣ်နီၤ, အကဲထီၣ်တၢ်သူၣ်လီၤသးကွံာ်တခါလၢ ဘၣ်မနုၤဃိလဲၣ် လၢတဘျီခါန့ၣ် အဝဲဒီး အဝၤနီၢ်ကစၢ်ဒၣ်ဝဲနီၤ, ပာ်လီၤသးလၢ ကပှ့ၤဝဲဒၣ်နီၤ, ကပှ့ၤဝဲဒၣ်တၢ်သ့ၣ်တဖၣ်အံၤ, ဒီးကထီထီၣ်ဝဲဒၣ်လၢအဟံၣ် ဒ်သိးဒီး ကအိၣ်ဒီးတၢ်မုာ်တၢ်ခုၣ် ကအိၣ်ဒီး ပကတဲလဲၣ် ကအိၣ်ဒီးတၢ်ကဲဘျုးကဲဖှိၣ်နီၤ, ကဲထီၣ်စ့ၢ်ကီးတၢ်ကဲဘျုးကဲဖှိၣ်လၢအဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ်လီၤနီၤ. ဘၣ်ဆၣ်သနာ်က့သ့ၣ်န့ၣ် လၢတၢ်ဆိကမိၣ်ပူၤန့ၣ် တၢ်ဟဲထီၣ်ဘၣ်သးလီၤနမ့ၢ် မ့ၢ်နကမၤနၢၤကွံာ် တၢ်ကွဲးန့ၢ်လွဲန့ၢ်သ့ၣ်တဖၣ်ဒ်လဲၣ်နီၤ. ပမ့ၢ်ကွၢ်လၢတၢ်ဂ့ၢ်တခါအံၤနီၤ, ကဲတၢ်ကွဲးန့ၢ်လွဲန့ၢ် တၢ်ကကွဲးန့ၢ်လွဲန့ၢ်ပှၤ ပသူၣ်ပသးန့ၣ် အိၣ်ဝဲဒၣ်အါမးမ့ၢ်နီၤ, လၢမုၢ်မဆါတနံၤညါအံၤ, ဒီးတၢ်သူၣ်လီၤသးကွံာ်တထံၣ်အံၤနီၤ, အကဲ မ့မ့ၢ်လၢပဝဲသ့ၣ်တဖၣ်မ့ၢ် ပကဘၣ်သဂၢၢ်ဒီးတၢ်မနုၤသ့ၣ်တဖၣ်လီၤ. ပနာ်သပှၢ်ကတၢၢ်လၢ ပကဘၣ်သဂၢၢ်ဝဲဒၣ်ဒီးတၢ်ကွဲးန့ၢ်လွဲန့ၢ်တဂၤတမံၤတဂၤတမံၤမ့ၢ်နီၤ, လၢဟီၣ်ခိၣ်ချၢအံၤ အကဟ့ၣ်နၤအဒိထဲတထံၣ်ခံထံၣ်မ့ၢ်နီၤ, အဒိနမ့ၢ် တနီၤန့ၣ် တၢ်ကကွဲးန့ၢ်လွဲန့ၢ်အီၤလၢတၢ်ကူတၢ်သိး, တနီၤလၢတၢ်အီၣ်တၢ်အီ, တနီၤလၢ ကမ့ၢ်ဝဲဒၣ်လၢ social media သ့ၣ်တဖၣ်အပူၤကအိၣ်ဝဲဒၣ်အါမး, ဒီးတၢ်လၢပတယၢၤထီၣ်သ့ၣ်တဖၣ်ကအိၣ်ဝဲဒၣ်အါမးလၢ ပနာ်သပှၢ်တၢၢ်လၢ ပကဘၣ်သဂၢၢ်ဝဲဒၣ်ဒီးတၢ်ကွဲးန့ၢ်လွဲန့ၢ်အါကလုာ်အါမံၤ ခီဖျိလၢတၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤဧါ, တၢ်တဂ့ၤတဘၣ်သ့ၣ်တဖၣ်မ့ၢ်ဂ့ၤဧါ န့ၣ်လီၤနီၤ. အဃိန့ၣ်နီၤ, မ့ၢ်ပကဃ့ပူၤဖျဲးဒီးဟးဆှဲးကွံာ်တၢ်သ့ၣ်တဖၣ်အံၤကသ့ဒ်လဲၣ်နီၤ. ဒီးပမ့ၢ်ကွၢ်က့ၤလၢလံာ်စီဆှံပူၤနီၤ, ဖဲယိၤဟၣ်ဆၢဒိၣ် 16 အပူၤန့ၣ်နီၤ, ကစၢ်ယွၤတဲဘၣ်အပျဲၢ်အဘီၣ်လၢ ဟီၣ်ခိၣ်အံၤနကဘၣ်အဖှီၣ်လီၤနီၤ, ခီခါလၢနကထွဲထီၣ်န့ၣ်နီၤ, ခီခါလၢနကထွဲထီၣ်ခါဆူညါတခါန့ၣ် နကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး နကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အါမံၤအါမံၤ, တၢ်ဂ့ၢ်အါမံၤအါမံၤ, တၢ်အကလုာ်ကလုာ်နီၤ, ဒီးတၢ်မၤကွၢ်နၤသ့ၣ်တဖၣ်ကအိၣ်ဝဲဒၣ်လၢတၢ်စူၢ်က့ၤနာ်က့ၤ, တၢ်စူၢ်က့ၤနာ်က့ၤသ့ၣ်တဖၣ်မ့ၢ်ဂ့ၤ, ဒီး လၢပတၢ်ဖံးသကိးမၤသကိးပူၤမ့ၢ်ဂ့ၤန့ၣ် တၢ်ကွဲးန့ၢ်လွဲန့ၢ်ပှၤသ့ၣ်တဖၣ်န့ၣ် ကအိၣ်ဝဲဒၣ်အါမံၤအါမံၤလၢကထုးဖးပှၤဒီးယွၤ, ကမၤလီၤဖးပှၤဒီးယွၤသ့ၣ်တဖၣ်န့ၣ်လီၤ. ဒီးလၢန့ၣ်အဖီခိၣ်န့ၣ်နီၤ ပကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကီတၢ်ခဲတၢ်နးတၢ်ဖှီၣ်နီၤ, တၢ်ကီတၢ်ခဲတၢ်နးတၢ်ဖှီၣ် သ့ၣ်တဖၣ်အံၤ ပနၢ်သပှၢ် ပကဘၣ်သဂီၢ်သပှၢ်တၢၢ်လီၤ. ဘၣ်ဆၣ်သနာ်က့သ့ၣ်န့ၣ်နီၤ အိၣ်လၢပကနီၢ်ကစၢ်ဒၣ်ဝဲ ပကဟးဆှဲးဒီးဃ့ပူၤဖျဲးသ့ဒ်လဲၣ်နီၤ. ဘၣ်ဆၣ်သနာ်က့စ့ၢ်ကစၢ်ယွၤန့ၣ် အၢၣ်လီၤပှၤလၢ အၢၣ်လီၤပှၤသပှၢ်တၢၢ်လၢ ပာ်သုသးခူတလ့တက့ၢ်နီၤ, ယမၤနၢၤလံဟီၣ်ခိၣ်လံနီၤ. ပကထံၣ်ဘၣ်ဖဲ ယိၤဟၣ်ဆၢဒိၣ် အဆၢဖိ 33, ယိၤဟၣ်ဆၢဒိၣ် 16 အဆၢဖိ 33 အပူၤန့ၣ်လီၤနီၤ. ဒီးကစၢ်ယ့ၣ်ၡူးန့ၣ် တအဲၣ်ဒိးလၢအပျဲၢ်အဘီၣ်တဖၣ်န့ၣ်နီၤ ကအိၣ်ဒီးတၢ်သူၣ်လီၤဘှံးသးလီၤဘှါနီၤ, တၢ်သူၣ်လီၤဘှံးသးလီၤဘှါ ဒီး ကမ့ၢ်တၢ်လၢဖဲလၢအဝဲသ့ၣ်ဘၣ်သဂၢၢ်ဝဲဒၣ်ဒီးတၢ်သ့ၣ်တဖၣ်အံၤန့ၣ် အဝဲသ့ၣ်သုတပာ်လီၤအသးလၢ ကမ့ၢ်ကျဲကတၢၢ်လၢအဂီၢ်တဂ့ၤနီၤ, ကမ့ၢ်ကျဲကတၢၢ်လၢအဂီၢ်တဂ့ၤ. ဒ်န့ၣ်အန့ၣ်နီၤ ပကနာ်ကစၢ်ယွၤသပှၢ်ပှၢ်လၢအဝဲန့ၣ်မၤစၢၤပှၤသ့နီၤ, အမၤစၢၤပှၤသ့ ဒ်သိးဒီးပကဒိးန့ၢ်ဘၣ်တၢ်သူၣ် ဖဲလၢပသန့ၤအသးလၢအီၤန့ၣ်နီၤ ပကဒိးန့ၢ်ဘၣ်တၢ်သူၣ်မံသးမုာ် ဒ်သိးဒီးပကအိၣ်ဒီးတၢ်ဃူတၢ်ဖိးလၢအပူၤန့ၣ်လီၤနီၤ. ပကထံၣ်ဘၣ်ကဒီးစ့ၢ်ကီးဖဲအဆၢဖိ 33 အပူၤန့ၣ်လီၤနီၤ. လၢတၢ်အံၤအဃိနီၤ ကစၢ်ယွၤတဲဘၣ်ပှၤလၢဟီၣ်ခိၣ်အံၤ ပကဘၣ်တၢ်နးတၢ်ဖှီၣ်လီၤနီၤ, ပကဘၣ်တၢ်နးတၢ်ဖှီၣ် ပကဘၣ်သဂၢၢ်ဒီးတၢ်အါမံၤအါစး တၢ်အါမံၤအါမျိုးနီၤ, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်လၢကျဲအါမံၤအါမျိုး တနီၤလၢတၢ်ဖံးတၢ်မၤအပူၤသ့ၣ်တဖၣ်, တနီၤလၢဟံၣ်ဖိဃီဖိ, တနီၤလၢ တၢ်ဖံးလိမၤလိအပူၤ အဃိသတးန့ၣ်ဒီး မ်ပကပာ်ပသးခူတလ့ ဒီး နာ်ကစၢ်ယွၤနီၤ, နာ်ယွၤ ဒီးသုးဘူးအသးဆူအခီၣ်ထံးန့ၣ်လီၤနီၤ. ဒီးအဝဲအၢၣ်လီၤစ့ၢ်ကီးလၢ အဝဲအၢၣ်လီၤစ့ၢ်ကီးပှၤလၢ ပှၤတဂၤဂၤနီၤ မ့ၢ်နာ်အီၤ ဒီးဟဲက့ၤအိၣ်ဘှံးလၢအပူၤန့ၣ်နီၤ သုကထံၣ်န့ၢ်ဘၣ်တၢ်သူၣ်ခုသးခုနီၤ, တၢ်သူၣ်ခုသးခု တၢ်သူၣ်မံသးမုာ်လၢပတၢ်အိၣ်မူအပူၤန့ၣ်လီၤနီၤ. ပကထံၣ်ဘၣ်စ့ၢ်ကီး ပဒုးထံၣ်လိာ်သးဖဲ လံာ် 2 ကရံၣ်သူး 2 ကရံၣ်သူးဆၢဒိၣ် 5 ဆၢဖိ 17 မ့ၢ်နီၤ. 2 ကရံၣ်သူးဆၢဒိၣ် 5 ဆၢဖိ 17 စံးဘၣ်ပှၤလၢ မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံနီၤ. ဖဲ 2 ကရံၣ်သူးဆၢဒိၣ် 5 ဆၢဖိ 17 န့ၣ်လီၤ. အဃိသတးန့ၣ်နီၤ လၢခံမ့ၢ်နီၤ, လၢခံ အဲၣ်ဒိးပာ်တ့ၢ်ဝဲဒၣ်တၢ်သံကွၢ်တထံၣ်မ့ၢ်နီၤ. မ့မ့ၢ်လၢပဝဲသ့ၣ်တဖၣ်မ့ၢ် ဖဲလၢပဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်မၤကွၢ်မ့ၢ်ဂ့ၤ, တၢ်ကွဲန့ၢ်လွဲန့ၢ်လၢ ပတၢ်အိၣ်မူအပူၤသ့ၣ်တဖၣ်န့ၣ်နီၤ ပကဟးဆှဲးအီၤလၢကျဲဒ်လဲၣ်, မ့ၢ်ပကဘှါဆှဲးအီၤလၢကျဲဒ်လဲၣ်န့ၣ်လီၤ. ကစၢ်ယွၤအကလုၢ်ကထါမ့ၢ်ဒၣ်တၢ်လၢပှဲၤလီၤ. ပတဲအီၤမ့ၢ်တလၢပှဲၤဘၣ်ဆၣ်သနာ်က့ မ်ကစၢ်ယွၤကမၤလၢမၤပှဲၤက့ၤအကလုၢ်ကထါသ့ၣ်တဖၣ်တက့ၢ်. တၢ်ဘျုး, ကစၢ်ဆိၣ်ဂ့ၤ.